ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်ပဟဲက့ၤဖဲအံၤဒီး ပကတဲသကိးဝဲဒၣ် တၢ်ကစီၣ်လၢအကဲထီၣ်သးလၢမံၤဟူသၣ်ဖျါလၢဟီၣ်ခိၣ် ဒီတဘ့ၣ်ညါသူၣ်ပိၢ်သးဝး ဒီးလီၤဆီဒၣ်တၢ်လၢပှၤခရံာ်ဖိတနီၤနီၤန့ၣ်ဒီး တဲဝဲလၢအဂ့ၢ်မုာ်ဒိၣ်မး လၢတၢ်အိၣ်သးခီဖျိလၢ အံၣ်စရ့လးအတၢ်ဂ့ၢ် ဒီးတဟါညါအံၤဟီန့ၣ်န့ၣ် ပကတဲဝဲဒၣ်တၢ်ဂ့ၢ်န့ၣ်အိၣ်ဒၣ်ခံခါသၢခါဖိ, အဃိဒီးတဟါညါအံၤန့ၣ်န့ၣ် တချုးဒံးလၢပလဲၤသကိးဝဲဒၣ်လၢတၢ်ဂ့ၢ်လၢပတဲသကိးမ့ၢ်လၢ အံၣ်စရ့လးအတၢ်ဂ့ၢ်မ့ၢ်ဂ့ၤ, Iraq အတၢ်ဂ့ၢ်မ့ၢ်ဂ့ၤ, ပကီၢ်သူလ့ၤအတၢ်ဂ့ၢ်မ့ၢ်ဂ့ၤန့ၣ်ဒီး တချုးလၢပနၢ်ဟူဒံးတၢ်ဂ့ၢ်ဝဲဘၣ်န့ၣ် ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တနံၤညါအံၤ ဖဲဟါလီၤခီ 6 နၣ်ရံၣ် ဖဲမုၢ်က့ၤန့ၣ်ဒီး ပကွၢ်လၢ Ayatollah, Ayatollah န့ၣ်ဒီးကတိၤလီၤတၢ်, Ayatollah န့ၣ်ဒီးမ့ၢ်ဝဲဒၣ် ပှၤ Iran မ့ၢ်တဲဒၣ်အကစၢ်, ပတဲသ့လီၤ, အမ့ၢ်ဝဲဒၣ် ပှၤ Iran အကစၢ်တဂၤ, ကစၢ်ယွၤန့ၣ် ပမ့ၢ်တဲလၢကစၢ်ယွၤသ့လီၤ. မ့ၢ်မနုၤပှၤဝဲန့ၣ်ဒိးန့ၢ်ဒံး Prime Minister မ့ၢ်ဂ့ၤ အဒိးန့ၢ်ဒံး President ဒံးမး, အဃိန့ၣ်ဒီးအဝဲကတိၤလီၤတၢ် တနံၤညါအံၤဒီး မ့ၢ်ဝဲဒၣ်ခီဖျိလၢ ပထံၣ်ဝဲဒၣ်လၢ ခီဖျိဒီး Raisi, Abraham Raisi န့ၣ်ဒီး ပသ့ၣ်ညါလံ လီၤတဲာ်သံလၢကဘီယူၤပူၤ Iran ကီၢ်ခိၣ်န့ၣ်န့ၣ်, လီၤတဲာ်သံလၢကဘီယူၤပူၤအဃိဒီး ထံဖိကီၢ်ဖိအါဂၤသူၣ်အုးသးအုး, ဒီးပှၤဒိၣ်ပှၤပှၢ် ပဒိၣ်ပပှၢ်ပာ်ဃုာ်စ့ၢ်ကီးဝဲဒၣ် ပှၤဃုဂၤနွံဂၤ လၢကဘီယူၤ helicopter အပူၤန့ၣ်, အဃိန့ၣ်ဒီး လၢပတဲမုၢ်ကဝဲဒၣ်လၢ Ayatollah န့ၣ်ဒီး ကတိၤလီၤတၢ်ဟ့ၣ်ဂံၢ်ဘါက့ၤဝဲဒၣ်ထံဖိကီၢ်ဖိ ခီဖျိန့ၣ်ဒီး တလိၣ်သးဆံးသးဟးဂီၤဘၣ်, တၢ်လၢအလီၤမၢ်သ့ဒီးကဟဲအိၣ်အါထီၣ်ဂ့ၤဒီးန့ၢ်ဒံးအလီၢ်, ဟ့ၣ်ဂံၢ်ဘါက့ၤဝဲဒၣ်ကမျၢၢ် ဒီးပှၤပၢတၢ်ပြးတၢ်ဖိလၢအဂုၤအဂၤသ့ၣ်တဖၣ် ဘၣ်မနုၤလဲၣ်န့ၣ်ဒီး ပတဲလၢ Ayatollah န့ၣ်ဒီး မ့ၢ်ဝဲဒၣ်ပှၤတဂၤလၢခီဖျိန့ၣ်ဒီး ပမ့ၢ်ကွၢ်လၢ Iran, Iran ထံအကီၢ်န့ၣ်ဒီး မ့ၢ်ဝဲဒၣ် တၢ်ဘူၣ်တၢ်ဘါထံကီၢ်, မ့ၢ်ဝဲဒၣ်ပှၤလၢအိၣ်ဒီးတၢ်စူၢ်တၢ်နာ်, ပမ့ၢ်တဲလၢပှၤ Muslim ဖိသ့လီၤ. အဝဲအထံအကီၢ် အဃိဒီး Ayatollah န့ၣ်ဒီး မ့ၢ်ပှၤလၢအဒိၣ်စိဒိၣ်ကမီၤအိၣ်ဒီးတၢ်စိတၢ်ကမီၤ ခီဖျိမ့မ့ၢ်တဲလၢပှၤဟ့ၣ်ကွံာ်ဖးဒၣ် president မ့ၢ်ဂ့ၤ ပှၤဟ့ၣ်ကွံာ်ဖးဝဲဒၣ် အဝဲဒၣ် chief အဝဲဒၣ်ပှၤ chief of military သုးခိၣ်ကျၢၢ်မ့ၢ်ဂ့ၤ ခီဖျိဒီး Ayatollah မ့ၢ်ပှၤလၢအဒိၣ်ကတၢၢ်တဂၤလီၤ. အဃိန့ၣ်ဒီး Ayatollah ကတိၤလီၤတၢ် ဟ့ၣ်တဲဝဲဒၣ်လၢ ခီဖျိဒီးထံဖိကီၢ်ဖိ ဘၣ်သူၣ်အုးသးအုးအလီၢ်တအိၣ်ဘၣ်. ခီဖျိန့ၣ်ဒီး ဒီးထံဖိကီၢ်ဖိနာ်က့ တမ့ၢ်လၢအသူၣ်အုးသးအုးဒိၣ်ဘၣ်. ဘၣ်မနုၤလဲၣ် အသ့ၣ်ညါဝဲ Ayatollah န့ၣ်ဒီး ဒိးန့ၢ်ဒံး Abraham Raisi န့ၣ်လီၤ. Abraham Raisi န့ၣ် တမ့ၢ်ပှၤလၢအဒိၣ်ထဲသိးဒံးဒီး Ayatollah ဘၣ်. အဝဲန့ၣ်ထံကီၢ်တဘ့ၣ်လၢ အမ့ၢ်ဒၣ် Iran အဃိန့ၣ်ဒီး တနံၤညါအံၤ ပသ့ၣ်ညါတ့ၢ်လံ တၢ်ကစီၣ်ဟူထီၣ်သါလီၤ လၢ ခီဖျိဒီး Abraham Raisi န့ၣ်ဒီး သံဝဲဒၣ် လီၤတဲာ်သံဝဲဒၣ်လၢကဘီယူၤပူၤန့ၣ်လီၤ. အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤတခါ ဒီးတၢ်ဂ့ၢ်လၢဘၣ်ဃးဒီးဒ်သိးယတဲတ့ၢ်အံၣ်စရ့လးန့ၣ် ဟီၣ်ခိၣ် ပမ့ၢ်ကွၢ်က့ၤလၢလံာ်စီဆှံပူၤ ဟီၣ်ခိၣ်အတၢ်ဒုးအမဲာ်ထိၣ်အနီၣ်ထိၣ်န့ၣ်ဒီး အတၢ်ဆၢကတီၢ်န့ၣ်ဒီး မ့ၢ်ဝဲဒၣ်ကီၢ်အံၣ်စရ့လးန့ၣ်လီၤ. အဃိန့ၣ်ဒီးအံၣ်စရ့လးဒီး Hamas လၢပကိးလၢ Palestine ခဲခဲအံၤန့ၣ်ဒီး အတၢ်ဂ့ၢ်ကီအိၣ်ဝဲဒၣ်ဖးဒိၣ် လၢတၢ်ဒုးတၢ်ယၤ ခီဖျိလၢတၢ်မၤဝဲဒၣ်တၢ်ဃုထၢမဟါလၢ ပှဲၤသီမဟါလဲၣ် ပတနီၣ်ဘၣ်လၢၤဘၣ် လၢ Palestine န့ၣ် အ pass ဝဲဒၣ် ခီဖျိဒီး အ members လၢ UN members န့ၣ် အဝဲ pass ဝဲဒၣ် ခီဖျိဒီး လၢကကဲထီၣ်ထံကီၢ်အဂီၢ်န့ၣ်ဒီး တၢ်ခွဲးတၢ်ယာ်ဖျိဝဲဒၣ်လံ, ပဝဲဒၣ်ကဘၣ်ဂဲၤလိာ်ဆူညါတပတီၢ်အဃိဒီး လၢတၢ်ဂ့ၢ်ဒ်အံၤအဃိန့ၣ်ဒီး အံၣ်စရ့လးန့ၣ်ဒီးအသးတမုာ်ကဆိးဘၣ်. ဒီးပမ့ၢ်ကွၢ်က့ၤလၢလံာ်တၢ်စံၣ်စိၤတဲစိၤပူၤလၢပှၤကညီလံာ် ပှၤခရံာ်ဖိအလံာ် လၢလံာ်စီဆှံပူၤဒီး တၢ်သ့ၣ်တဖၣ်ကဘၣ်ဟဲလၢထီၣ်ပှဲၤထီၣ်ဝဲ, ဘၣ်မနုၤအံၣ်စရ့လးကဘၣ်တၢ်လဲၤကပာ်ကွံာ်အီၤ, ဒီးတၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး အံၣ်စရ့လးပမ့ၢ်ဝဲဒၣ်ယွၤအပှၤဂီၢ်မုၢ်တကလုာ်, အနာ်ယွၤ တနာ်ယွၤ တတူၢ်လိာ်ခရံာ် တတူၢ်လိာ်ခရံာ်န့ၣ် အဝဲ လၢ automatic န့ၣ်ဒီး အဝဲ automatic န့ၣ် အကဲဝဲဒၣ်ယွၤပှၤဃုထၢလံ. အဃိန့ၣ်ဒီး တၢ်လၢကဘၣ်မၤသးဝဲအံၤန့ၣ်ဒီး မ့ၢ်တၢ်တခါလၢအလီၤမၢလီၤကမၣ်ဒိၣ်မး ဟီၣ်ခိၣ်အါဘ့ၣ်န့ၣ်ဒီး အဲၣ်ဒိးဟးထီၣ်ကွံာ်ဝဲဒၣ်လၢအံၣ်စရ့လးပူၤ, ဒီးအဲၣ်ဒိးတူၢ်လိာ်အါထီၣ်ဝဲဒၣ် ခီဖျိဒီးဆီၣ်ထွဲဝဲဒၣ် Palestine သ့ၣ်တဖၣ် လၢကကဲထီၣ်ဝဲဒၣ်ထံကီၢ်န့ၣ်လီၤ. မ့ၢ်ဝဲဒၣ် Palestine ဒီးအံၣ်စရ့လး အဝဲသ့ၣ်အတၢ်စံၣ်စိၤတဲစိၤန့ၣ် အံၣ်စရ့လးန့ၣ်ဒီးတဘၣ်ဟ့ၣ်အီၤထံကီၢ်ဘၣ်. ဘၣ်မနုၤလဲၣ်, မ့ၢ်ဟ့ၣ်ပၢအီၤလၢထံကီၢ်န့ၣ်ဒီး ပှၤသ့ၣ်တဖၣ်အံၤဒီး ကပြုၢ်ထီၣ်တၢ်ဒီးကမၤတၢ်လီၤ. နာ်က့ဒ်လဲၣ်ဂ့ၤဒ်လဲၣ် ဘၣ်ဃးလၢတၢ်လုၢ်ဟံၣ် လၢယတဲတ့ၢ်လၢညါတဘျီလံ. အဃိဒီးယတတဲလၢၤဘၣ် ပကတဲဘၣ်ဃးလၢ RCC အတၢ်ဂ့ၢ် လၢ ခီဖျိအဲၣ်ဒိးဖီၣ်ဝဲဒၣ် ဟ့ၣ်လီၤတၢ်ကလုၢ်လံ လၢပှၤကဘၣ်ဖီၣ်ဝဲဒၣ် ပှၤခံဂၤအံၤ လၢဟါမးကီၢ်ခိၣ်မ့ၢ်ဂ့ၤ, ဒီးပၢ်လၢဝဲဒၣ်အံၣ်စရ့လးကီၢ်ခိၣ် လၢ Prime Minister န့ၣ် အဃိန့ၣ်ဒီး တၢ်လၢပအဲၣ်ဒိးတဲဟီန့ၣ်န့ၣ် အံၣ်စရ့လးဒ်ယဆိကမိၣ်သးလၢ ပှၤလဲၤဖီၣ်အီၤညီညီဖိဒီးပှၤကမၤအီၤဒ်သိးတၢ်ကလုာ်ညီညီဖိတသ့ဘၣ်. ဘၣ်မနုၤလဲၣ် ပှၤသ့ၣ်ထံကီၢ်ဝဲန့ၣ်ဒီးမ့ၢ်ထံကီၢ်လၢအလီၤဆီန့ၢ်ဒံး ထံကီၢ်လၢအဂုၤအဂၤဒံး, ဒီးအိၣ်မူလီၤဆီန့ၢ်ဒံးထံကီၢ်အဂုၤအဂၤဒံး, ဒီးထံကီၢ်ဝဲန့ၣ်ဒီးအတပာ်ဒိၣ်ပှၤကညီနီတဘ့ၣ်ဘၣ်, ဒီးအတပာ်ဆံးပှၤကညီနီတဘ့ၣ်ဘၣ်. အဝဲအိၣ်မူလၢအကစၢ်တၢ်အိၣ်မူလၢတၢ်တ့လီၤပာ်လီၤအီၤတၢ်သိၣ်တၢ်သီ, ဒီးအဝဲမၤတၢ်ဒ်အတၢ် အထူအကျဲယွၤကျဲ, မ့ၢ်အံၣ်စရ့လးန့ၣ်ဒီး အဝဲကဲဝဲဒၣ်ဒ်သိး ထံကီၢ်တဘ့ၣ်လၢဟံးဃာ်ဝဲဒၣ်ထူကျဲယွၤကျဲယ့ၢ်လီၤ. အဃိန့ၣ်ဒီး လၢနဂၤတဲဝဲယၤယတၢ်ဘၣ် လၢယဂၤတဲဝဲယၤယတၢ်ဘၣ်, နာ်က့ပမ့ၢ်ကွၢ်က့ၤလၢအံၣ်စရ့လးဟီန့ၣ်ဒီး မ့ၢ်ယွၤပှၤဃုထၢနီၢ်နီၢ်ထံကီၢ်တဘ့ၣ်, လၢလံာ်စီဆှံအတၢ်ကွဲးဒ်အိၣ်ဒ်န့ၣ် အံၣ်စရ့လးမ့ၢ်ယွၤပှၤဃုထၢ, အဃိန့ၣ်ဒီးတမ့ၢ်ဝဲဒၣ် ပၣ်လးစတဲဘၣ်. တၢ်ပှၤပၣ်လးစတဲဒ် လၢလံာ်စီဆှံပူၤလံ, ကၠီၤကလံယၤဒီးကၠီၤဒၤဝံးန့ၣ် ပှၤအံၣ်စရ့လးဖိဒီးပှၤပၣ်လးစတဲလီၤဝဲန့ၣ်န့ၣ် ပှၤပလ့ၡါသးဖိန့ၣ်, တၢ်ဂ့ၢ်ကီန့ၣ်ဘၣ်ဂံၢ်ဂုာ်ဃဲးဃဲးဒ်သိးယတဲတ့ၢ်န့ၣ်ဒီး ခဲခဲန့ၣ် RCC လၢအိၣ်ဒီးတၢ်စိတၢ်ကမီၤလၢ ကဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ခံဂၤကဘၣ်ဖီၣ် ခီဖျိလၢတၢ်မၤသံမၤဝီန့ၣ် အါအါဂီၢ်ဂီၢ်, မၤသံတၢ်မၤသံမၤဝီန့ၣ် တလၢန့ၣ်အခၢးအဃိန့ၣ်ဒီး ပှၤခံဂၤကဘၣ်ဖီၣ်န့ၣ်လီၤ. တၢ်သံကွၢ်ဟီန့ၣ်န့ၣ် မ့ၢ်မတၤကလဲၤဖီၣ်တဂၤလဲၣ်ဟီန့ၣ်ဒုး အဝဲ ယဆိကမိၣ်သးလၢပှၤတလဲၤနီတဂၤဘၣ်, ဒီးပှၤလဲၤတသ့နီတဂၤဘၣ်. ပှၤလဲၤတသ့စံးတၢ်န့ၣ်ဒီး ဒ်သိးပတဲတ့ၢ်လၢညါနမ့ၢ်ကနၣ်ဝဲဒၣ်လၢ လၢကျိာ်ကလုာ်တၢ်သိၣ်လိ, ကျိာ်ကလုာ်အတၢ်သိၣ်လိလၢညါဘၣ်ဃးဝဲဒၣ်လၢ ICJ ဒီး ICC ပှၤလၢအစဲဝဲဒၣ်ဒီးအတစဲဝဲဒၣ်န့ၣ် နသ့ၣ်ညါလီၤ. ဒ်သိး အမဲရကၤမ့ၢ်ဂ့ၤ, Russia မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, မ့မ့ၢ်လၢပၣ်လးစတဲတယံၤဂၤဒီး ဘၣ်မနုၤ တကဲနီၣ်ဆိထံကီၢ်လီၤတံၢ်လီၤဆဲးဘၣ်. အဃိန့ၣ်ဒီး နာ်က့ဒီး တၢ်လၢ ICC န့ၣ် organization စဲဝဲသ့လီၤ ယဖးကွၢ်ဒိၣ်န့ၣ်နီၤ. နာ်က့န့ၣ်ဒီး ပၣ်လးစတဲန့ၣ် တမ့ၢ်လၢအစဲဝဲဘၣ် ထံကီၢ်လၢန့ၣ်န့ၣ်. အဃိန့ၣ်ဒီး လၢတၢ်မၤသံမၤဝီ over ခီဖျိဒီး အါန့ၢ်ဒံး တၢ်ဒုးတၢ်ယၤပတီၢ်ဝဲန့ၣ်ဒီး ခီဖျိ ICC ထုးထီၣ်တၢ်ကလုၢ်လၢတၢ်ကဘၣ်ဖီၣ်နာ်က့န့ၣ်ဒီး ယဆိကမိၣ်လၢ အကဲထီၣ်သးတညီဘၣ်. ဘၣ်မနုၤလဲၣ် အံၣ်စရ့လး တအိၣ်လၢအ contract ဒီးအစဲနီတမံၤဘၣ်အဃိန့ၣ်ဒီး ယဆိကမိၣ်နလဲၤမၤဟူအီၤတဘူၣ်ကြီဘၣ်. အံၣ်စရ့လးဒ်ယဆိကမိၣ်သး ဒ်လဲၣ်ဒ်လဲၣ်ဒ်ယပာ်ဒိၣ်အီၤက့ၤ အံၣ်စရ့လးအထံကီၢ်န့ၣ်နီၤ. အဃိန့ၣ်ဒီး ဘၣ်မနုၤယကွၢ်က့ၤထီဘိလၢအမဲရကၤန့ၣ်ဒီး အဝဲ ထီဘိန့ၣ် အဆၢထၢၣ်ဝဲဒၣ်လၢအံၣ်စရ့လးအလီၢ်ခံန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်ခီဖျိလၢတၢ်စံၣ်စိၤတဲစိၤအိၣ်ပာ်ဒီးတၢ်ဘၣ်ထွဲဘၣ်ဃးလိာ်သးလၢထူလၢယွၤ ဟဲလီၤစၢၤလံအဃိန့ၣ်ဒီး အမဲရကၤန့ၣ်လဲၤသဒၣ်အံၣ်စရ့လးတသ့ဘၣ်. အဝဲန့ၣ်န့ၣ် လီၤတံၢ်လီၤ. အဝဲန့ၣ်န့ၣ် ခါန့ၣ် ပတတဲလၢအ detail ခဲလၢာ်ဘၣ်. အဃိန့ၣ်ဒီး အဝဲတၢ်ဂ့ၢ်လၢပအဲၣ်ဒိးဒုးသ့ၣ်ညါသုဘၣ်ဃးဝဲဒၣ်ဒီး ပအံၣ်စရ့လးအ Prime Minister ဒီး Palestine အ President လၢတၢ်ကဘၣ်ဖီၣ် ICJ, ICC ကဘၣ်ဖီၣ်န့ၣ်လီၤ. International Criminal Court, ICC အဝဲအံၤန့ၣ်ဒီး တၢ်လၢ မ့ၢ်တၢ်ကစီၣ်တခါလၢအလီၤသူၣ်ပိၢ်သးဝး ICC လၢအကလဲၤဖီၣ်ဝဲဒၣ်အံၣ်စရ့လးန့ၣ်ဒီး လၢယဂီၢ်န့ၣ်ဒီး အကဲတၢ်ကလီကမၢကမၣ်ဖးဒိၣ်ဘၣ်ယၤတခါ. အဃိန့ၣ်ဒီး အကဲဝဲဒၣ် မ့မ့ၢ်အလီၤနံၤဘၣ်ယၤက့ၤ, လီၤကမၢကမၣ်က့ၤ ဒီးမ့ၢ်ကဲထီၣ်သးတပှၢ်တၢၢ်ဟီဒီး မ့ၢ်ကဲထီၣ်သးတပှၢ်တၢၢ်ဟီဒီး တၢ်လီၤလးက့ၤလီၤ. အဃိန့ၣ်ဒီး အဝဲအံၤ ပဘၣ်သ့ၣ်ညါဝဲဒၣ်လၢဟီၣ်ခိၣ်ချၢတၢ်လၢအလဲၤတရံးသး, ဟီၣ်ခိၣ်အတၢ်ဒုးတၢ်ယၤလဲၤတရံးအသးန့ၣ် အနီၣ်ထိၣ်န့ၣ် ဟဲဘူးထီၣ်ဘူးထီၣ်လံ. ကဲ အဝဲအံၤမ့ၢ်တၢ်လၢပအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲအံၤ မ့ၢ်ကတၢ်ကစီၣ်လၢပတဲမုၢ်ကီၢ်လံ အယၤဒိးလၣ်ကတိၤလီၤဒၣ်လၢဟ့ၣ်ဂံၢ်ဘါ Iran လၢ Iran ကီၢ်ခိၣ်လၢအမ့ၢ်ဝဲဒၣ် Ebrahim Raisi န့ၣ်ဒီး တအိၣ်လၢၤဘၣ် ဒီးပှၤမၤတၢ်ဖိ ဒီး အဝဲအံၤပအဲၣ်ဒိးမ့ၢ်ဒၣ်တၢ်ကစီၣ်တခါလၢအကဲဝဲဟီၣ်ခိၣ်ဒီတဖျၢၣ်ညါ မံၤဟူသၣ်ဖျါ ဒီးဘၣ်တၢ်ကွဲးအါအါဂီၢ်ဂီၢ်န့ၣ်လီၤ. တၢ်ဒုးတၢ်ယၤလၢအဂုၤအဂၤ မ့ၢ်ဟူထီၣ်သါလီၤနာ်က့ဒီး ဟီၣ်ခိၣ်အမဲာ်န့ၣ်တကွၢ်အီၤဒ်သိးအံၣ်စရ့လးဘၣ် ပဘၣ်သ့ၣ်ညါကန့ၣ်. တၢ်လၢအံၣ်စရ့လးအတၢ်ဒုးတၢ်ယၤမ့ၢ်ကဲထီၣ်န့ၣ် ဘၣ်သ့ၣ်ညါလၢဟီၣ်ခိၣ်ဒီဖျၢၣ်န့ၣ် အမဲာ်လဲၤကွၢ်တၢ်ဖဲန့ၣ် အဝဲန့ၣ် မ့ၢ်တၢ်လၢအလီၤကမၢကမၣ်ဒီးအလီၤဆီကတၢၢ်တခါ. အဃိန့ၣ်ဒီး ပကဟဲက့ၤကဒါက့ၤလၢပပှၤကညီပှၤကီၢ်သူလ့ၤဖိန့ၣ်လီၤ. ခီဖျိဒီးတၢ်လၢအဖီၣ် ICJ တသ့ဘၣ်ဒီး ပသ့ၣ်ညါလံ ပှၤလၢအတ sign contract န့ၣ် လဲၤဖီၣ်တသ့ဘၣ်. အမၤကမၣ်တၢ် မ့ၢ်တလၢကွံာ်နာ်က့ အခၢၣ်နာ်က့ဒီး လဲၤဖီၣ်ဒီး ခီဖျိလၢအဝဲတအိၣ်ဝဲဒၣ်လၢ International Criminal Court အ list အပူၤဘၣ်အဃိန့ၣ်ဒီး တၢ်ကမၤအီၤတသ့ဘၣ်, တၢ်ကမၤဆူၣ်အီၤတသ့ဘၣ်. အဒိန့ၣ်ဒီးအဝဲ အမ့ၢ်လဲၤဘၣ်ဖုထံကီၢ်လၢပှၤလၢအ sign ဝဲဒၣ် Criminal Court, International Criminal Court တဂၤလၢမ့ၢ် အဒိဒီး အံၣ်စရ့လးကီၢ်ခိၣ်မ့ၢ် Palestine ကီၢ်ခိၣ်မ့ၢ်လဲၤလၢတၢ်လီၢ်လၢ ပှၤလၢအ sign ဝဲဒၣ် International Criminal Court သ့ၣ်တဖၣ်န့ၣ်ဟီဒီး ပှၤဖီၣ်သ့. နာ်က့ဒီးယဆိကမိၣ်သးပှၤသ့ၣ်တဖၣ်န့ၣ် အတလဲၤတၢ်လီၢ်ကျါန့ၣ်ဘၣ်လၢတၢ်အိၣ်သးဒ်အံၤအဃိန့ၣ်ဒီး တၢ်ပီၣ်မ့ၢ်ပှၤဆါလံလၢ်ဘၣ်. ဒီးနကဟဲလၢအအိၣ်ဒီး တလိၣ်နဟဲ နဟဲဒိးလီၤနခိၣ်သးဃံက့ၤဘၣ်. နပဲာ်ဒိးတဲန့ၣ်ဒီး မ့ၢ်တၢ်ကစီၣ်အလီၤသူၣ်ပိၢ်သးဝးတခါနာ်က့န့ၣ်ဒီး အမ့ၢ်စ့ၢ်ကီးတၢ်ကစီၣ်အလီၤနံၤတခါ ဒီးပပှၤကညီန့ၣ်ဒီး ပကဟဲက့ၤတဲဘၣ်ဃးဝဲဒၣ်ဒီး ဖဲမဟါတနံၤပထံၣ်ဘၣ်ဒၣ်လၢ လၢအပူၤကွံာ်ဒီးယတဲလံ လၢ KNU ကရၢခိၣ်လဲၤထံၣ်လိာ်သးဒီးယပၣ် လဲၤအိၣ်တသီဧါခံသီဧါဒီး တၢ်ကတိၤကီၢ်သူလ့ၤတထံၣ်လၢ ကီၢ်သူလ့ၤထံသဘျ့ကီၢ်သဘျ့ ကီၢ်သူလ့ၤအမံၤတဖျၢၣ်မးတဟးထီၣ်လၢအထးခိၣ်ဘၣ် လၢတၢ်သံကွၢ်အိၣ်ဒီတကတီၢ်ညါန့ၣ် ဒီးအဝဲတဲဝဲဝံၤလံ အဝဲကမၤကီၢ်ပယီၤတၢ်ဃူတၢ်ဖိးတၢ်သဘျ့ ထံကီၢ်အဃိန့ၣ်ဒီး ပှၤလၢအဒုးတၢ်မ့ၢ်ဂ့ၤ ပှၤလၢအကလီကီကီၢ်သူလ့ၤထံသဘျ့ကီၢ်သဘျ့တဂၤဒီး ဆိကမိၣ်သုခိၣ်သုနၢ်ဒီးသုကြၢးသ့ၣ်ညါလီၤအမ့ၢ်မတၤလဲၣ်, ဒီးသုကြၢးပာ်လုၢ်ပာ်ကဲအီၤဒ်လဲၣ်, ဒီးသုကြၢးပာ်ဒိၣ်အီၤဒ်လဲၣ်, အဝဲန့ၣ်ဒ်ယဆိကမိၣ်သးဒီး ပတလိၣ်တဲအါတဲကီးလၢၤဘၣ်. ဒီးခဲအံၤဒီးတၢ်ကစီၣ်ဟူထီၣ်ဝဲဒၣ်လံ, ဟူထီၣ်တၢ်လၢ ဒီးဖဲမဟါ ဖဲမုၢ်ဂီၤန့ၣ် ပထံၣ်ဘၣ်ဒၣ်လၢ ပသရၣ်အူကွဲးဒၣ်ဝဲ သံကွၢ် interview ဝဲဒၣ် သုးခိၣ်ကျၢၢ် နၢၤဒါဘိၣ်မၠး ဘၣ်ဃးဝဲဒၣ်လၢ KTL အတၢ်အိၣ်သးခဲအံၤလဲၤပတီၢ်ဒ်လဲၣ်, ဒီးပထံၣ်ဘၣ်လၢ တၢ်ကတိၤဒီတကတီၢ်ညါန့ၣ်ဒီး ဘၣ်ဃးဒီးထံသဘျ့ကီၢ်သဘျ့ ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး တၢ်ခဲလၢာ်န့ၣ် ကးထီၣ်သးလၢတၢ်ကတိၤန့ၣ်လီၤ. တၢ်ကတိၤန့ၣ် နတဲအါဘျီန့ၣ်ဒီးအကဲထီၣ်လီၤ. အဃိဒီးပှၤသးပှၢ်တဲတၢ်တဘၣ်န့ၣ် နတဲတုၤလၢအတဘၣ်မးအါဘျီန့ၣ် အကဲထီၣ်လီၤ. အဃိန့ၣ်ဒီး မ့ၢ်ကးထီၣ်ကတိၤခိၣ်နၢ်လၢကစးထီၣ်ကတိၤဒၣ်ထံသဘျ့ကီၢ်သဘျ့လံန့ၣ်ဒီး အဂ့ၤဧါ အအၢဧါ အတၢ်ဂ့ၤကၢ်အိၣ်ဘၣ်ကၢ်အိၣ်နာ်က့ဒီး ခီဖျိလၢပှၤလၢအသံတ့ၢ်တဖၣ်န့ၣ် သံလၢထံသဘျ့ကီၢ်သဘျ့အဃိန့ၣ်ဒီး အမ့ၢ်ခိၣ်နၢ်တဂၤလၢခီမ့ၢ်ဒီး ပှၤဂၤပာ်ပနီၣ်မ့ၢ်တသ့နာ်က့လၢယၤတဂၤကပာ်ပနီၣ်သ့. လၢယတဲဒၣ်ဒ်အခီပညီဒီး တမ့ၢ်လၢပသးထီၣ်ဒၣ် KNU ခိၣ်နၢ်ဘၣ်. ခီဖျိ KNU ခိၣ်နၢ် ဒ်အမ့ၢ်ပှၤကညီတဂၤအသိး ဒီးဒ်အမ့ၢ်ဝဲဒၣ်ခိၣ်နၢ်တဂၤအသိးဒီး အမူအဒါ အလီၢ်အလၤန့ၣ်ဒီး ယပာ်ကဲအီၤမျးကယၤပှဲၤပှဲၤန့ၣ်လီၤ. နာ်က့ဒီး ယတၢ်မိၣ်န့ၢ်သးလီဒီး လၢယၤတဂၤယတၢ်ပာ်ဖျါလၢ ခီဖျိယအဲၣ်ဒိးလၢ တၢ်လိၣ်ဘၣ်န့ၣ် လၢအဝဲကကဲခိၣ်နၢ်ပတီၢ်န့ၣ် အလဲၤခိးချၢလိာ်သး န့ၣ်မ့ၢ်ဒၣ်ယၤတဂၤန့ၣ်လီၤ. တၢ်သူၣ်ဒိၣ်သးဟ့ တၢ်ပာ်ကမၣ်တအိၣ်ဘၣ် အဝဲပာ်လီၤတၢ်သိၣ်တၢ်သီလၢကမၤဝဲဒၣ်ကီၢ်ပယီၤတၢ်ဃူတၢ်ဖိးအဃိန့ၣ်ဒီး အဝဲအံၤ မၤဝဲဒၣ်အဂ့ၤကတၢၢ်န့ၣ်လီၤ. အဃိန့ၣ်ဒီး ပ KNLA ဒီးပ KNDO န့ၣ်ဒီး အိၣ်ဝဲဒၣ်လၢ KNU အတၢ်ပၢတၢ်ပြးဖီလာ်လီၤ. ဒီးမၤတၢ်ကစၢ်တၢ် ဒီးလၢဒုးပယီၤအဂ့ၤကတၢၢ်တဘၣ်ဃးဒီးခိၣ်နၢ် ဘၣ်ဆၣ်သနာ်က့န့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး အိၣ်ဝဲဒၣ်လၢခိၣ်နၢ်သ့ၣ်တဖၣ်တၢ်ရဲၣ်တၢ်ကျဲၤပူၤလံ. နဒုးတၢ်နအိၣ်တၢ်ပျီအိၣ်လီၤလၢန့ၣ် ပှၤလဲၤတုၤလၢယပၢ်ကီၢ်လံ နဂ့ၢ်နကျိၤန့ၣ်ဒီး မတၤလဲၣ်မးနတီတဘၣ်ဘၣ်. အဃိန့ၣ်ဒီး တဘၣ်တဲလၢ ခိၣ်နၢ်တၢ်မၤအိၣ်ပမၤ ပတၢ်မၤအိၣ်ပမၤန့ၣ်ဒီး တၢ်ကတိၤဝဲန့ၣ်မ့ၢ်ဒၣ်တၢ်ကတိၤတအိၣ်ဒီး ပတဲဝံၤအီၤ ပတဲမုာ်ပျီၣ်ဒိၣ်အီၤလီၤ. အဝဲန့ၣ် တၢ်လၢပအဲၣ်ဒိးတဲန့ၣ်လီၤ. ဒီးပ ဒ်သိးယတဲတ့ၢ်မးန့ၣ်လံ ပကီၢ်ခိၣ် ပသုးခိၣ် ပကရၢခိၣ် ပှၤလၢပကကီၢ် ကွဲၤထူဝ့န့ၣ်ဒီး အတၢ်လဲၤန့ၣ်ဒီးဖျါလီၤဂာ်ဝဲဒၣ်ဒ်သိးလၢ လီၤဂာ်ဒ်သိးဝဲဒၣ်ပဝဲပှၤကညီန့ၣ်ဒီး တကပၤလၢပှၤကညီန့ၣ် ပဖျါဝဲဒၣ်လၢ ဟ့ၣ်ပခိၣ်ပနၢ်လဲၤထံၣ်လိာ်သးထံဂုၤကီၢ်ဂၤ ဒီးပသူၣ်ခုသးခုက့ၤ ဒီးတဂၤတကပၤဟီန့ၣ်ဒီး ပှၤလၢဟဲထံၣ်လိာ်သးဒီးပခိၣ်ပနၢ်န့ၣ်ဒီး လီၤဂာ်ဒ်သိး တဘျီတခီၣ်လီၤဂာ်ဒ်သိးပလဲၤပှ့ၤဒီးဝဲဒၣ် homeless အတၢ်အီၣ်န့ၣ်လီၤ. ဒီးပှၤပာ်လီၤလၢ social media န့ၣ် ဖျါတၢ်ပှၤကွၢ် homeless ပှၤလဲၤဟ့ၣ်အီၤဒၣ်န့ၣ်န့ၣ် ဒီး တၢ်လၢနကီၢ်တအိၣ်ဘၣ်န့ၣ်ဒီး ဒ်သိး homeless လီၤ. ပှၤလၢဟဲလၢဟဲထံၣ်နၤတဂၤန့ၣ်ဒီး လီၤဂာ်ဒ်သိးဟဲပှ့ၤဒီးနၤကိၣ် ဟဲပှ့ၤဒီးနၤအံၤ တနံၤညါန့ၣ် ဒိးအီၣ်တၢ်မနုၤလဲၣ်, တနံၤညါအံၤ နအီၣ်ဘၣ်လံမ့ၢ်လံဧါ, အကဲသးဒ်န့ၣ်လီၤ. နထံတအိၣ်ကီၢ်တအိၣ်ဒီး နကဲပှၤတကလုာ်ဒီး နတကလဲၤကတိၤတၢ်လၢ နထံတကီၢ်အဂ့ၢ်ဘၣ်န့ၣ်ဒီး အဒ်သိး homeless ခီပညီဒီး homeless ဒ်န့ၣ်ဒီး မူလၢတၢ်မူၤတၢ်ဘှီး အ credit တအိၣ်လၢၤဘၣ်, အီၣ်တၢ်အီတၢ် တဒိကနၣ်တၢ်သိၣ်တၢ်သီလၢၤဘၣ်ဘျီန့ၣ်ဒီး အလုၢ်အပှ့ၤတအိၣ်နီတစဲးလၢၤဘၣ်. အဃိဒီးပပှၤကညီအံၤဒီး ပမ့ၢ်တကတိၤဝဲဒၣ်ပထံသဘျ့ကီၢ်သဘျ့ဘၣ်န့ၣ်ဒီး ပလီၤဂာ်ဒ် homeless ပလုၢ်ပပှ့ၤတအိၣ်ဘၣ်. ပလဲၤကတိၤလၢထံဂုၤကီၢ်ဂၤအမဲာ်ညါနာ်က့, ပလဲၤကတိၤတၢ်ဒီးပတဲတၢ်လၢပှၤဂၤအကျိာ်ဒီးပတဲတၢ်လၢပှၤဂၤအတၢ်ဂ့ၢ်န့ၣ်ဒီး ဒ်သိး homeless ထံဂုၤကီၢ်ဂၤ ခိၣ်နၢ်သ့ၣ်ကွၢ်လီၤပှၤန့ၣ်ဒီးအသ့ၣ်ညါဝဲလီၤ. Homeless တဂၤအံၤ ကြၢးလၢပဟ့ၣ်ဒီးအီၤတၢ်မနုၤလဲၣ်, homeless တဂၤအံၤ ဒီးပှၤပာ်ဖျါလၢတၢ်ဂီၤအူဒ်ပှၤဆိကမိၣ် လၢဝဲပဝဲပှၤကညီပ KNLA KNDO KTM K မတၤန့ၣ်ဒီး ပဆိကမိၣ်အိၣ်ခိးပနၢ်လဲၤထံၣ်လိာ်သး, wow ဘၣ်ဆၣ်န့ၣ်ဒီး လၢပှၤဂၤအဂီၢ်န့ၣ် လီၤဂာ်ဒ်သိး ပှၤဟဲမၤဒိဝဲဒၣ်တၢ်ဂီၤမူ ပှၤဟဲ ဒ်သိးလၢ ပှၤလဲၤနီၣ်လီၤ homeless ဒီး ဒ်သိးနထံၣ်ဧါ ပှၤလၢကျိၣ်စ့ဝဲၤပှၤန့ၣ် ဟးဒိတၢ်ကီဒီး homeless ဒီး ဟ့ၣ်ဒီးဘျီန့ၣ်ရၤလီၤပှၤကွၢ်ဒီဒူၣ် ဒ်န့ၣ်အသိးလီၤ လၢအဝဲသ့ၣ်အဂီၢ်န့ၣ် ဟဲမၤပှၤကညီအခိၣ်နၢ် ကီၢ်ပယီၤခိၣ်နၢ်ဒ်န့ၣ်လီၤ. အဃိန့ၣ်ဒီး ထီဘိပတဲတၢ်န့ၣ်ဒီး မ့ၢ်တဲဒ်ဒီးလီၤဂာ်လၢအဘၣ်ဒိဆါပခိၣ်ပနၢ် နီၢ်ကီၢ်တၢ်မ့ၢ်တၢ်တီဒီးမ့ၢ်လီၤ. အက့အီၤန့ၣ်ဒီး တမ့ၢ်လၢ ပှၤနီတဂၤတၢ်ကမၣ်ဘၣ်. တၢ်ပမၤသ့ဒၣ်ပတီၢ်ထဲဒ်လီၤအဃိန့ၣ် ပမၤအီၤဒ်န့ၣ်လီၤ. အဃိဒီးပဆၢလၢတၢ်မၤဝဲအံၤန့ၣ်ဒီး ကလဲၤအပတီၢ်ထီန့ၢ်ဒံး လၢပမၤတ့ၢ်အီၤခဲအံၤအဃိန့ၣ်ဒီး အဝဲအံၤမ့ၢ်တၢ်လၢယဟဲဒီးယနုာ်လီၤကတဲ ပပှၤကလုာ်ခိၣ်နၢ်သ့ၣ်တဖၣ် မ်တၢ်သုတထံၣ်ဘၣ်ဒ် homeless တၢ်သုတဟဲဒိတၢ်ဂီၤ တၢ်ဟဲနီၤလီၤပှၤ တၢ်ဟဲတဲပှၤ တၢ်ဟဲဟ့ၣ်ပှၤ တၢ်ဒ်န့ၣ်ဒီး ပှၤဒိတၢ်ဂီၤဒီးဟူထီၣ်သါလီၤလၢ social media အဃိန့ၣ်ဒီး ပှၤလၢအကဲဘျုးန့ၣ်မ့ၢ်ပှၤလၢဟဲပှ့ၤအီၤစၢၤတၢ်ဂၤန့ၣ်လီၤ. နအီၣ်ဘၣ်တကဲတမှဲဒီး နဆိကမိၣ်လၢ happy ဘၣ်ဂီၢ်လံ န့ၣ်ပှၤလၢဟဲ ဒိတၢ်ဂီၤဒီးနၤန့ၣ်ဒီး အဝဲတနံၤညါန့ၣ် ပှၤက့ၤတဲလၢတၢ်ဖီခိၣ်န့ၣ် ပလဲၤထံၣ်လိာ် homeless ပလဲၤဒိတၢ်ဂီၤဒီး ပလဲၤဟ့ၣ်လီၤတၢ်အီၣ် ပလဲၤဟ့ၣ်ဂံၢ်ဘါ ပလဲၤကတိၤ ပလဲၤဟ့ၣ်လီၤတၢ်ဃူတၢ်ဖိး ပှၤကဲလၢတၢ်ဖီခိၣ်လၢပှၤတဲဒ်န့ၣ်လီၤ. ပဟဲအိၣ်ဘၣ်လၢထံဒိၣ်ကီၢ်လဲၢ်ပသ့ၣ်ညါလီၤ. ပမၤအီၤထံဒိၣ်ကီၢ်လဲၢ်မၤအီၤအံၣ်ဆၣ်ဒ်လဲၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်က့ၤပခိၣ်ပနၢ်သ့ၣ်တဖၣ် ထီဘိန့ၣ်ကတိၤတၢ် ပကျိာ် ပတကျိာ်န့ၣ် ကတိၤတၢ်ဘၣ်ဃးဒီး ပကညီအတၢ်ဂ့ၢ် ပထံသဘျ့ကီၢ်သဘျ့ ပပှၤကလုာ်အတၢ်ဂ့ၢ်ကီဝဲန့ၣ် မ့ၢ်တၢ်လၢယအဲၣ်ဒိး ကတိၤသကိးဒီးခိၣ်နၢ်လၢဟါလီၤကတီၢ်နၣ်ရံၣ်ဝဲန့ၣ်လီၤ. ဒီးခဲအံၤပနၢ်ဟူဘၣ်တၢ်ကစီၣ်တခါလၢအမုာ်ဒိၣ်မးန့ၣ်လီၤ. လၢပဖုဘီဒၣ်ဝဲ အဝဲခဲအံၤကမၤဒၣ်တၢ်ဃုထၢ ကမၤတၢ်အိၣ်ဖှိၣ်ရိဖှိၣ်ဒီးကကိးဖှိၣ်ဝဲဒၣ်တၢ်ကရၢကရိခဲလၢာ်ခဲဆ့ ဒီးကမၤဃူမၤဖိးက့ၤ ကအိၣ်ဃူအိၣ်ဖိး ဒီးပနၢ်ဟူဘၣ်လၢတၢ်ကရၢကရိနုာ်လီၤလၢခၢၣ်စးဒီး ထံဃုာ်ဂီၢ်ဃုာ်ဝဲန့ၣ်လီၤ. ဒီးပနၢ်ဟူလၢအဝဲဒၣ်လၢတၢ်အမၤတ့ၢ်လၢညါတဘျီလံ ဖုဘီမၤတ့ၢ်လၢညါတဘျီ လၢညါတဘျီဒီး ဖဲးကွံာ်ဝဲဒၣ် KTLA နာ်က့တဝီညါဒီးပနၢ်ဟူလၢအဝဲကကွဲမုာ်ဝဲဒၣ် KTLA အဃိန့ၣ်ဒီး အဝဲအံၤမ့ၢ်တၢ်လၢအလီၤသူၣ်ပိာ်သးဝး ဒီးဒ်သိးယမ့ၢ်ဝဲဒၣ် ပှၤလၢအဆီၣ်ထွဲတ့ၢ်ဝဲဒၣ် ပ KTLA တဂၤအသိးန့ၣ်ဒီး ယအဲၣ်ဒိးတဲလၢထံၣ်လိာ်သး တၢၣ်ပီၣ်တၢၣ်ပီသကိးန့ၣ်မ့ၢ်တၢ်လၢအဂ့ၤန့ၣ်လီၤ. လၢထံၣ်လိာ်သးတၢၣ်ပီၣ်သပီ တၢၣ်ပီၣ်သကိးတၢ်လၢအသီကဘၣ်မၤတၢ်လၢအသီ မ့မ့ၢ်တၢ်လၢအလီၢ်လံၤအတၢ်မၤန့ၣ်ဒီး ထံၣ်လိာ်သးသ့ နာ်က့ဒီးမၤထွဲတသ့ဘၣ် ပအဲၣ်ဒိးတဲကန့ၣ်လီၤ. ထံၣ်လိာ်သးသ့ တၢၣ်ပီၣ်တၢၣ်ပီသက့ ထီဒါလိာ်သးတသ့ဘၣ် နာ်က့ဒီးအိၣ်ဘၣ်က့ၤတဂၤကတၢၢ်လၢအလီၢ် မ့မ့ၢ်တၢ်ဖံးတၢ်မၤလၢအလီၢ်လံၤန့ၣ် မ့မ့ၢ်တၢ်ဖံးတၢ်မၤလၢအသီ ဒီးတၢ်ဆၢတဲာ်လၢအသီ ဒီးတၢ်ရဲၣ်တၢ်ကျဲၤလၢအသီခဲလၢာ်ဒီး ဖီၣ်လိာ်စုမၤသကိးတၢ်သ့န့ၣ်လီၤ. အန့ၣ်မ့ၢ်တၢ်လၢယအဲၣ်ဒိးကတိၤသကိးဒီး KTLA ခိၣ်နၢ်ကိးနီၢ်ဂၤဒဲး ဒီးထံဖိကီၢ်ဖိခဲလၢာ်ခဲဆ့လီၤ. တၢ်ရဲၣ်တၢ်ကျဲၤကဘၣ်မ့ၢ်လၢအသီ, တၢ်ရဲၣ်တၢ်ကျဲၤကဘၣ်မ့ၢ်လၢအကဆှီ, ထံရူၢ်ကီၢ်သဲး objective န့ၣ်ဒီး ကဘၣ်ရှဲဝဲဒၣ် လီၤတံၢ်လီၤဆဲး. မ့မ့ၢ်တၢ်မၤလၢအဒ်လီၢ်လီၢ်အပူၤကွံာ်န့ၣ်ဒီး အိၣ်ဖှိၣ်သ့, တဲသကိးတၢ်သ့, လဲၤဃုာ်မၤဃုာ်က့ၤဃုာ်ဒုးတသ့ဘၣ်. အဝဲန့ၣ်ပျီပျီဖိရှဲရှဲဖိလီၤ. ဒီးပာ်ဒ့ၣ်ပာ်ကမၣ် တဘၣ်ထီဒါပှၤလၢအမၤတၢ်သ့ၣ်တဖၣ်ဒဲးဘၣ်. ပထံရူၢ်ကီၢ်သဲးလၢပဒါလီၤ KTLA လၢဒါလီၤထံရူၢ်ကီၢ်သဲးဝဲအံၤ တၢ်စုကဝဲၤတၢ်မၤလၢပှဲၤဘၣ်နာ်က့ဒီး ပမ့ၢ်ကွၢ်က့ၤလၢ UN guideline န့ၣ်ဒီး အဝဲမ့ၢ်တၢ်လၢအဘၣ်န့ၣ်လီၤ. ဒီးကျဲ ဘၣ်မနုၤအလိၤတၢ်လၢပဘၣ်မၤလီၤတံၢ်ခိၣ်နၢ်လၢပၢတၢ်ပြးတၢ်သ့ၣ်တဖၣ်, ခိၣ်နၢ်လၢအဖီၣ်ဃာ်တၢ်တကီၢ်ခါသ့ၣ်တဖၣ် ကဘၣ်ဆူၣ် ကဘၣ် strong အဝဲန့ၣ်န့ၣ် တၢ်လၢယအဲၣ်ဒိးတဲလၢဟါလီၤကတီၢ်နၣ်ရံၣ်ဝဲန့ၣ်လီၤ. ဒီးယအဲၣ်ဒိးဟ့ၣ်ဂံၢ်ဘါစ့ၢ်ကီး သုးမုၢ်သံၣ်ဘိလၢအဒုးတၢ်ပၢၢ်ဆၢတၢ်ခဲလၢာ်ခဲဆ့သ့ၣ်တဖၣ် ယအဲၣ်ဒိးတဲဒ်န့ၣ်လီၤ. ထီဘိန့ၣ် ယတဲတ့ၢ်လီၤလၢတၢ်အိၣ်ဖှိၣ်ပူၤ ပမ့ၢ်အိၣ်ဖှိၣ်ဘျီန့ၣ် သုးန့ၣ်ဒီး ပကဲသုးန့ၣ်ဒီး တမ့ၢ်ထဲလၢပကဘၣ်လဲၤဒုးလီၤပှီၢ်တၢ် ထီၣ်န့ၢ်ပယီၤတၢ်လီၢ်ထဲန့ၣ်တမ့ၢ်ဘၣ်. ပကဲသုးတဂၤန့ၣ် တၢ်သံကွၢ်န့ၣ်ဒီး ပှၤသုးဖိန့ၣ်န့ၣ် စံးတၢ်န့ၣ်မ့ၢ်တၢ်မနုၤလဲၣ်. အဝဲန့ၣ်အရ့ဒိၣ်ကတၢၢ်လီၤ. ပတၢ်အိၣ်မူအံၤတမ့ၢ်လၢပကဘၣ်ဒုးတၢ်ထီဘိတဘိယူၢ်ဃီ ပကဲသုးန့ၣ် နာ်က့လၢပကဘၣ် serve ပကဘၣ်ကဟုကယာ်ထံဖိကီၢ်ဖိန့ၣ်ဒီး အဝဲန့ၣ်မ့ၢ်ထီဘိတဘိယူၢ်ဃီ ပတၢ်အိၣ်မူတုၤလၢတၢ်လၢတၢ်ကၠိကတၢၢ်န့ၣ်လီၤ. အဝဲန့ၣ်အဃိန့ၣ်ဒီး ပမ့ၢ်တသ့ၣ်ညါပသုး သုးစံးတၢ်န့ၣ် ပှၤသုးဖိ သုးဖိစံးတၢ်န့ၣ်မ့ၢ်တၢ်မနုၤလဲၣ် ပမ့ၢ်တသ့ၣ်ညါအခီပညီဘၣ်န့ၣ်ဒီး ပဆိကမိၣ်လၢပလဲၤဒုးလီၤပယီၤစခါ ပဒုးလီၤတဖျၢၣ်ဖျၢၣ် အပတီၢ်ထဲန့ၣ်ဒီး ဝဲန့ၣ်ဒုးတသ့ဘၣ်, တၢ်လၢယအဲၣ်ဒိးတဲန့ၣ်. အဃိန့ၣ် ပှၤကထံၣ်နၤဒ်လဲၣ် နအါနစှၤဧါ, ပှၤကထံၣ်သုဒ်လဲၣ်, သုကိးဖုဒဲး လၢတၢ်ကရၢကရိအလီၤမုၢ်လီၤဖးမ့ၢ်ဂ့ၤ, တၢ်ကရၢကရိလၢထီၣ်ဆှံမ့ၢ်ဂ့ၤ, တၢ်ကရၢကရိလၢအအိၣ်တ့ၢ်မ့ၢ်ဂ့ၤ, တၢ်ကရၢကရိတဖုတဖု သုကိးနီၢ်ဂၤဒဲး, သုမူသုဒါန့ၣ် တမ့ၢ်လၢသုကဘၣ်ထီၣ်ဖျိဝဲဒၣ်ပယီၤစခါထဲန့ၣ်တမ့ၢ်ဘၣ်. သုမူသုဒါအဒိၣ်ကတၢၢ်န့ၣ် သုကဘၣ်ကဟုကယာ်ဘ့ၣ်ကယာ်ဘၢထံဖိကီၢ်ဖိဒ်လဲၣ်, ဒီးမၤကဟုကယာ်ဘၢထံကီၢ်ဒ်လဲၣ်န့ၣ်ဒီး မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. ပှၤမ့ၢ်တဲသုလၢ သုဒုးတၢ်လီၢ်တလီၢ်နီတဖျၢၣ်ဘၣ်, ပှၤမ့ၢ်တဲသုလၢ ဒ်န့ၣ်ဒ်န့ၣ်နာ်က့ဒီး အရ့တဒိၣ်ဘၣ်, အရ့ဒိၣ်ကတၢၢ်န့ၣ် သုကဘၣ်အိၣ်မူဒံးသုးဖိတဂၤစံးတၢ်န့ၣ် မ့ၢ်တၢ်မနုၤလဲၣ်န့ၣ် အရ့ဒိၣ်ကတၢၢ်. ဒုးတၢ်လီၢ်ဒီးတလီၤက့ၤဘၣ်, အိၣ်မူဒီးတမ့ၢ်သုးဖိအတၢ်အိၣ်မူက့ၤဘၣ်န့ၣ်ဒုး တၢ်ကလီကလီကဲတၢ်ကလီကလီလီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲတၢ်ညါအံၤဒုး ယကတဲဘၣ်စၢၤထဲအံၤ တၢ်ဂ့ၢ်တၢ်ကျိၤ. အဃိန့ၣ်ဒီး တၢ်ကစီၣ်ဒုးအမုာ်ခဲလၢာ်ခဲဆ့လီၤ. အံၣ်စရ့လးတၢ်ဂ့ၢ်မ့ၢ်ဂ့ၤမုာ်, အံရၣ်တၢ်ဂ့ၢ်မ့ၢ်ဂ့ၤန့ၣ်ဒီးမုာ်လီၤ. ဒီးလၢပ KNU ဖိခဲလၢပဖုဘီအိၣ်ဒီးတၢ်လၢတၢ်ကအိၣ်ဖှိၣ်ဝဲဒီး ပကခိးကွၢ်သကိး, အဝဲမ့ၢ်တၢ်တခါလၢအလီၤသပိာ်သးဝးစ့ၢ်ကီး. နာ်က့ဒီးယထံၣ်ဘၣ်လၢအဝဲဒၣ် ပသရၣ်အူကွဲၤ interview ဝဲဒၣ် ပသုးခိၣ်ကျၢၢ် နဒါဘိၣ်မၠးဒီး တဲဝဲနၢ်ဟူလံ နာ်က့တၢ်ကွဲမုာ်ဒီးတတုၤဒံးဘၣ်. နာ်က့ယနၢ်ဟူလၢကလံၤကျါဒီး တၢ်ကကွဲမုာ်အီၤ, အဝဲန့ၣ်မ့ၢ်တၢ်လၢယနၢ်ဟူတခါန့ၣ်လီၤ. အဃိဒီး ပနာ်သပှၢ်ကတၢၢ်လၢတၢ်ဆိၣ်ဂ့ၤဆိၣ်ဝါ ကဟဲစိာ်န့ၢ်က့ၤပပှၤကလုာ်ကညီဖိအတၢ်ဃူတၢ်ဖိး တၢ်လၢအသီ, တၢ်ဃူတၢ်ဖိးဒီးနမၤဒီးနက့ၤကျီဒီးတၢ်လီၢ်လံၤတသ့ဘၣ်န့ၣ်ဒီး ယဲယအဲၣ်ဒိးတဲဒ်န့ၣ်လီၤ. တၢ်ဃူတၢ်ဖိးကဘၣ်မ့ၢ်တၢ်လၢအသီ, ဒီးတၢ်လၢအလီၢ်လံၤ ဖီဃးလၢအတဂၤဃိနၢ်သ့ၣ်တဖၣ်ဒီးကဘၣ်လီၤမၢ်. အဝဲန့ၣ်တယနာ်သပှၢ်ကတၢၢ်လၢ တၢ်လီၢ်လံၤဖီဃးလၢအတဂၤတဃိဒီးမ့ၢ်လီၤမၢ်, ဒီးတၢ်သီလၢ objective လၢအ clear လၢအကဆှီ ဒီးမ့ၢ်ရှဲန့ၣ်ဒီး ယနာ်သပှၢ်လၢကဟဲစိာ်က့ၤပှၤကလုာ်တၢ်ဃူတၢ်ဖိးလီၤန့ၣ်ဒီး ယအဲၣ်ဒိးတဲဒ်န့ၣ်လီၤ. တဟါညါအံၤ ပအဲၣ်ဒိးဆၢဂ့ၤဆၢဝါက့ၤမိၢ်ပၢ်ခိၣ်နၢ်သရၣ်သမါ တံၤဖိသကိးဖိခဲလၢာ် လၢသုဟဲနုာ်လီၤကွၢ်ဒီးဟ့ၣ်ဂံၢ်ဘါဝဲဒၣ် ကီၢ်သူလ့ၤ Direction Reconciliation Center ဒီး ပအဲၣ်ဒိးတဲလၢထံကီၢ်တဘ့ၣ်ညါအံၤကမုာ် ဒီးထံကီၢ်တဘ့ၣ်ကကဲထီၣ် လၢအမ့ၢ်ဒၣ်ကီၢ်သူလ့ၤဒီးအမံၤအသးကလၢထီၣ်ပှဲၤထီၣ်န့ၣ် ပဝဲကိးနီၢ်ဂၤဒဲး ပမ့ၢ်ပှၤလၢအရ့ဒိၣ်ဒိၣ်မးန့ၣ်လီၤ. တၢ်ကတိၤအါ ဒီးတၢ်ကမၣ်တစှၤဘၣ်န့ၣ် ပအဲၣ်ဒိးတဲန့ၣ်လီၤ. တၢ်လၢအကမၣ်သ့ၣ်တဖၣ်ဒီး ပကပှီဘၣ်သကိး ဟ့ၣ်ဂံၢ်ဘါဟ့ၣ်ကူၣ်ဖးသကိး, တၢ်လၢအမ့ၢ်ဘၣ်သ့ၣ်တဖၣ်ဒီး ပကစိာ်မူစိာ်ဂဲၤဒီးပာ်ဖှိၣ်ဒီးမၤဆူၣ်ဒီး မၤဂ့ၤထီၣ်သကိးန့ၣ်ဒီး မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသး လၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤဒီးဆၢမုၢ်လၢ်လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.